ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤ ကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ်လါ August 25 သီ, 2025 န့ၣ်န့ၣ်လီၤ. ဒီးတဟါညါအံၤ ပအိၣ်ဒီးတၢ်ခွဲးဂ့ၤယာ်ဘၣ်လၢ ပန့ၢ်ဘၣ်ကဒီး ပခီဖျိဒီး ပအိၣ်ဒီး special guest လၢ ဟဲဝဲဒၣ် ပမ့ၢ်တဲလၢဟဲဝဲဒၣ်လၢကီၢ်သူလ့ၤပူၤ, အိၣ်ဝဲဒၣ်လၢကီၢ်သူလ့ၤ, ဒီးဟဲဝဲဒၣ်လၢပသုးက့ယဲၢ်တကပၤန့ၣ်လီၤ. ဒီးပမ့ၢ်ဒၣ်ပှၤမၤသကိးတၢ်ဖိ, ဒီးမ့ၢ်စ့ၢ်ကီးပှၤလၢအမၤတ့ၢ်တၢ်ပၢၢ်ဆၢ, ဒီးလဲၤခီဖျိတ့ၢ်တၢ်ပၢၢ်ဆၢ ဖးအါညါ, အဃိဒီးပှၤသ့ၣ်ညါအီၤအိၣ်တနီၤလံ, နာ်က့ဒီးဘၣ်သ့ၣ်ပှၤကသ့ၣ်ညါအီၤတအိၣ်တနီၤဘၣ်, ဒီးပကတဲလိာ်လၢအမံၤဖဲလီၤ. ပှၤကိးလၢ ပှၤတနီၤကကိးလၢတံ ကီၢ်ဒါထူ, တနီၤနီၤဟီဒီး သရၣ်ကီၢ်ဒါထူ, တနီၤနီၤဟီဒီးသုးခိၣ်ကီၢ်ဒါထူ, တၢ်တမၤဘၣ်. တုၤလၢပှၤကညီတဂၤန့ၣ် ပှၤသးပှၢ်တဲ နမ့ၢ်ကဲသုးလီၤန့ၣ် ဘၣ်ကဲသုးခိၣ်လီၤ. သုးအဖိန့ၣ်တအိၣ်လၢၤဘၣ်တဲဝဲ. အဃိန့ၣ်ဒီး တဟါညါဟီန့ၣ်ဒီး ပန့ၢ်ဘၣ်တၢ်ခွဲးတၢ်ယာ်ဂ့ၤဒံးအဃိဒီး ပအဲၣ်ဒိးနုာ်လီၤသံကွၢ်ဒီး အဲၣ်ဒိးသံကွၢ်တၢ်သံကွၢ်လၢအဘၣ်ဃးဒီးတၢ်အိၣ်သးလၢကဲထီၣ်သး လၢပှၤတနီၤနီၤ ဆိကမိၣ်ပဲာ်ထံနီၤဖးတထီၣ်ဘးဘၣ်အဃိန့ၣ် ပအဲၣ်ဒိးသံကွၢ်အီၤတၢ်သံကွၢ်လၢခီဖျိဒီးကတဲနၢ်ပၢၢ်က့ၤထံဖိကီၢ်ဖိ လၢတၢ်ကဲထီၣ်သးတၢ်ဆိကမိၣ် ကမူၤကမၣ်လိာ်သးလၢအကဲထီၣ်တၢ်ဘၢၣ်စၢၤသ့ၣ်တဖၣ်န့ၣ် ပအဲၣ်ဒိးနုာ်လီၤသံကွၢ်စ့ၢ်ကီး. အဃိဒီးတၢ်ဂ့ၢ်လၢ တချုးဒံးလၢပလဲၤလၢတၢ်သံကွၢ်သံဒိးဒံးဘၣ်န့ၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ ခဲလၢာ်ခဲဆ့ဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. ကဲ အဝဲကၠီကီၢ်ဒါထူ အဝဲပသးခုလၢ န့ၢ်ပှၤတၢ်ဆၢကတီၢ် ဒီးပထံၣ်ဘၣ်နၤလၢ ဂီၤကတီၢ်ဒီးနၤလီၤ. အဝဲ မ့ၢ်ဘၣ်သ့ၣ်သ့ၣ် ယတဲဒၣ်နနၢ်ဟူလီၤမ့ၢ်ဧါ, နနၢ်ဟူယၤဂ့ၤဂ့ၤလီၤနီၤ. မ့ၢ်နၢ်ဟူ. ကဲ ကဲ တၢ်ဘျုးဒိၣ်မးလၢနဟ့ၣ်တၢ်ဆၢကတီၢ်ဒီးပှၤလီၤနီၤ. အဝဲတၢ်သံကွၢ်ဒ်သိးပတဲတ့ၢ်လၢထးမုၢ်ကွၢ်အသိးန့ၣ်လီၤ. ဆၢကတီၢ်မုၢ်မဆါတနံၤညါအံၤ တၢ်ကရၢကရိအိၣ်အါမးလၢကီၢ်သူလ့ၤပူၤ လၢပအဲၣ်ဒိးဒုးန့ၢ်ထံဒုးန့ၢ်ကီၢ် အိၣ်ဝဲဒၣ်တနီၤ ဒီးတနီၤနီၤဟီဒီး ကအိၣ်ဝဲဒၣ်အါမး နာ်က့ပအဲၣ်ဒိးတဲလၢပမ့ၢ်ပှၤကညီလၢတၢ်ကရၢကရိပူၤလၢကီၢ်သူလ့ၤပူၤန့ၣ် တၢ်ကရၢကရိအိၣ်အါမး. အဃိဒီးပှၤတနီၤနီၤနၢ်ပၢၢ်လိာ်သးတထီၣ်ဘးဘၣ်, တနီၤနီၤဆိကမိၣ်ဆိကမးလိာ်သးတထီၣ်ဘး အိၣ်ဝဲဒၣ် လၢတၢ်ဟ့ၣ်ခီဟ့ၣ်နီၤ တတုၤထီၣ်ထီၣ်ဘးဘၣ်အဃိန့ၣ်ဒီး ထံဖိကီၢ်ဖိတနီၤနီၤ ထံၣ်ကမၣ်အိၣ် ခိၣ်နၢ်တနီၤနီၤထံၣ်ကမၣ်အိၣ် အဃိန့ၣ်ဒီး ပထံၣ်ဘၣ်လၢနဲစ့ၢ်ကီးနတဲလီၤတၢ်တဘျီခံဘျီ ဒီးပှၤတနီၤနီၤဆိကမိၣ်နၤ လၢနကဲဝဲဒၣ် KTLA အပှၤ, နမ့ၢ်ပှၤလၢအမၤသကိးဒီးသုးခိၣ်ကျၢၢ်နၢၤဒါ ဒ်လီၢ်ဂ့ၤဒ်လဲၣ်ဂ့ၤဟီန့ၣ်ဒီး ဒ်နမ့ၢ်ပှၤကညီတဂၤအသိးဒီး လၢတၢ်ဆိကမိၣ်လၢနဖီခိၣ်ဒ်န့ၣ် ဒ်သိးဝဲပှၤနာ်က့ တၢ်ဆိကမိၣ်ဝဲလၢပကဲ KTLA ဒီးပမ့ၢ်ကဲနာ်က့ KTLA အမျးကယၤပှဲၤပှဲၤန့ၣ် အမျးကယၤပှဲၤပှဲၤန့ၣ် ပတူၢ်ဘၣ်မုာ်လီၤ. ဘၣ်မနုၤ KTLA ကဲပှၤကညီလီၤ. အဃိန့ၣ်ဒီး ပှၤလၢပှၤကဆိကမိၣ်န့ၣ် ပသးမံလီၤ. နာ်က့ဒီး ဒ်သိးလၢ ကမျၢၢ်သ့ၣ်တဖၣ်ဒ်အဆိကမိၣ်နၤအသိး, ဒီးဒ်သိးအဝဲဒၣ်ကနၢ်ပၢၢ်ဝဲမ့ၢ်ဂ့ၤ, ခိၣ်နၢ်တနီၤနီၤဆိကမိၣ်လၢနၤဒီး နကဲထီၣ် KTLA လံဧါ ဒ်လီၢ်ဂ့ၤဒ်လဲၣ်ဂ့ၤ, ဒ်သိးလၢခိၣ်နၢ်မိၢ်ပၢ်သရၣ်သမါ ပှၤကနၣ်ဖိသ့ၣ်တဖၣ်ကနၢ်ပၢၢ်ဝဲအဂီၢ်န့ၣ်ဒီး ခဲအံၤပအဲၣ်ဒိးဟ့ၣ်လီၤက့ၤတၢ်ဆၢကတီၢ်လၢနစုပူၤလၢနကတဲနၢ်ပၢၢ်ပှၤ တၢ်အိၣ်သးခံခီယာ်ဘးလီၤ. ဒ်သိးလၢ ကကဲထီၣ်တၢ်ဃူတၢ်ဖိးအဂီၢ် ကနၢ်ပၢၢ်လိာ်က့ၤသးအဂီၢ်န့ၣ်ဒီး ပအဲၣ်ဒိးဟ့ၣ်လီၤတၢ်ဆၢကတီၢ်လၢနစုပူၤ မ့ၢ်တၢ်ဘျုး မ့ၢ်တၢ်ဘျုးဒိၣ်မးလီၤ. တၢ်ဆိန့ၣ် ယအဲၣ်ဒိးတဲလၢကစၢ်ယွၤအဲၣ်ပှၤ ဒီးကစၢ်ယွၤပာ်မူပှၤ. အဃိန့ၣ်န့ၣ် ကစၢ်ယွၤန့ၣ်အမံၤကဘၣ်တၢ်စံးထီၣ်ပတြၢၤ ဂီၤထီဘိတဘိယူၢ်ဃီ မ့ၢ်ယနီၢ်ကစၢ်ဒၣ်ဝဲ ယဆၢဂ့ၤကစၢ်ယွၤလီၤ. ဒ် ဖိဒိၣ်သရၣ်သံကွၢ်တ့ၢ်ပှၤအသိးမ့ၢ်လီၤ. အဝဲန့ၣ်န့ၣ် တၢ်လၢပကဲထီၣ်ပှၤကညီတကလုာ်အံၤန့ၣ်န့ၣ် တၢ်ကွၢ်ဆၢၣ်မဲာ် ဒီးတၢ်အ့ၣ်လိာ်ဆိးက့လိာ်သး ဒီးတၢ်သဘံၣ်သဘုၣ် ဒီးတၢ်လၢအတသီတတြၢ်သ့ၣ်တဖၣ်န့ၣ် အနံၣ်ယံာ်လါထၢလံ. အါန့ၢ်အန့ၣ်န့ၣ် ယအဲၣ်ဒိးတဲလၢပမၤတၢ်လၢရူမ့ၢ်ဂ့ၤ, ပမၤတၢ်လၢဟံၣ်ပူၤဃီပူၤမ့ၢ်ဂ့ၤန့ၣ် လံာ်လၢပကွဲးအီၤလၢရူန့ၣ် လံာ်လၢအတသီတတြၢ်, ပကဘၣ်ဒုးအိၣ်ထီၣ်က့ၤတၢ်တီတၢ်တြၢ် တၢ်တီတၢ်လိၤ. အဃိန့ၣ် ယအဲၣ်ဒိးတဲလၢပှၤကိးဂၤဒဲးကဖုသ့ၣ်နီၣ်ထီၣ်က့ၤ လၢရူဂ့ၤလၢဟံၣ်ပူၤဂ့ၤန့ၣ် တၢ်လၢအတသီတတြၢ်န့ၣ် သူအီၤတဂ့ၤ. သူက့ၤအီၤလၢတၢ်တီတၢ်လိၤ, သူက့ၤအီၤလၢတၢ်အဲၣ်တၢ်ကွံ. အဝဲန့ၣ်န့ၣ် မ့ၢ်စ့ၢ်ကီးမုၢ်တဂီၤညါအံၤ လၢပအိၣ်ပကညီကီၢ်ပူၤ ဆၢကတီၢ်ခဲအံၤ တၢ်လၢယအဲၣ်ဒိးတဲဖျါတၢ်န့ၣ်မ့ၢ်တၢ်ဝဲန့ၣ်လီၤ. နဒ်သိးယသရၣ်သံကွၢ်တ့ၢ်တၢ်အသိး, တဲတ့ၢ်ဝဲအသိး တၢ်ဟဲကဲထီၣ်အသးန့ၣ်သ့လီၤ. ဘၣ်မနုၤအဃိလဲၣ်န့ၣ် တၢ်လၢပှၤကညီတကလုာ်န့ၣ် အဝဲအလုၢ်အလၢ်ထူသနူလၢ အတၢ်ကွၢ်ဆၢၣ်မဲာ် ကဃုဝဲဒၣ်ဒုၣ်ဒါသုးမီၤစိရိၤအတၢ်ကမၣ်ဒ်သိးယတဲတ့ၢ်တလီၢ်လီၢ်အသိးန့ၣ်န့ၣ်, ဆၢကတီၢ်မုၢ်မဆါတနံၤညါအံၤဒီး တၢ် 76 နံၣ်လၢပလဲၤခီဖျိတ့ၢ်အီၤန့ၣ် ပဒုးမတၤလဲၣ်, ပမၤမတၤလဲၣ်န့ၣ် ပတသ့ၣ်ညါလီၤပသးနီတဂၤဘၣ်. စးထီၣ်လၢပကီၢ်ခိၣ်ဒီးလီၤတုၤလၢသဝီဖိန့ၣ် အမၤမတၤတၢ်မၤမးတသ့ၣ်ညါဘၣ်. နမ့ၢ်သံကွၢ်အီၤဒ်တဲသးမၤတၢ်ပှၤကလုာ်အဂီၢ်, သးမၤတၢ်သးထံသးကီၢ်သးပှၤကလုာ်သးသးလီတၢ်သဘျ့, ဘၣ်ဆၣ်နာ်သက့န့ၣ် အတၢ်မၤန့ၣ် ကိးမုၢ်နံၤဟးကျဲမိၢ်တဂၤဒီးကဆၢထၢၣ်ဒီး ကသံကွၢ်လီၤအသးဒီး နံၤဒီးအ့ဒီးဟီၣ်ဒီးယၢၤဒီးမှဲဒီး သူၣ်ဆီသးဆီန့ၣ် အတၢ်တအိၣ်လၢအသူၣ်က့ၣ်သးလဲအိၣ်ဘၣ်န့ၣ် ပတဲသ့. ဘၣ်မနုၤအဃိတၢ်လၢယအဲၣ်ဒိးတဲယၤန့ၣ်လဲၣ်န့ၣ် ယပလၢၢ်ဘၣ်ရှဲရှဲပျီပျီလၢယသရၣ်သံကွၢ်တၢ်အဖီခိၣ်န့ၣ် ဖျါဝဲအသးလၢ ပှၤထံၣ်လၢယမၤတၢ်လၢ KTLA အတၢ်မၤပူၤ, ယပာ်ဖှိၣ်မၤသကိးဝဲဒီးသုးခိၣ်ကျၢၢ်နၢၤဒါ အဃိန့ၣ်လၢမုၢ်ဂီၤဒီးကတီၢ်နၣ်ရံၣ်ဝဲန့ၣ် ယစံးဘျုးဘၣ်က့ၤယခိၣ်ယနၢ်လၢအဒိၣ်ကတၢၢ်လၢ KNU ဘၣ်န့ၣ် ပဖုသုးခိၣ် ပဖုကီၢ်ခိၣ်ဖုကွဲၤထူဝ့ တၢ်ပှၤမၤသကိးတၢ် တုၤလၢပၢပြးပှၤမၤတၢ် တုၤလၢသဝီပတီၢ်သဝီသးပှၢ်န့ၣ် အမ့ၢ်ဝဲဒၣ်ပဒိၣ် မ့ၢ်ဝဲဒၣ်ပၢပြးဖံးတၢ်မၤ ကသ့သမံသမိးလီၤက့ၤအသးဒီး ကသ့သံကွၢ်လီၤက့ၤအသး အမၤတၢ်လၢမတၤအဂီၢ်လဲၣ်န့ၣ် ယအဲၣ်ဒိးဒုးသ့ၣ်ညါကန့ၣ်, ဒီးအဝဲန့ၣ်ခံခါတခါခါန့ၣ်ဒီး လၢသုးတကပၤစ့ၢ်ကီး တၢ်လၢပသုးရိၣ်မဲခိၣ်ကျၢၢ်လၢအမ့ၢ်ပဖုကၠီၣ်န့ၣ် ဒီးတုၤလၢပှၤသုးဖိတဂၤလၢအဖီၣ်တၢ်စုကဝဲၤ ဒီးတုၤလၢသဝီဖိတဂၤလၢအဟ့ၣ်လီၤအဖိမုၣ်ဖိခွါလၢသုး ဟ့ၣ်ထီၣ်တၢ်ခိတၢ်သွဲ ဟ့ၣ်ထီၣ်တၢ်ဝံသိၣ်တီဆှၢ အသးလီတၢ်မနုၤလဲၣ်န့ၣ် ယအဲၣ်ဒိးဒုးသ့ၣ်ညါ ကိးဒံကိးနီၢ်ဂၤဒဲးလၢသံကွၢ်လီၤက့ၤအသး သမံသမိးလီၤက့ၤအသး အသးလီတၢ်ဘျ့ တၢ်မုာ်တၢ်ခုၣ်လၢနီၢ်ဂၤတၢ်စံၣ်ညီၣ်ပၢလီၤအသး မ့ၢ်မးခီန့ၣ်န့ၣ် သးလီတၢ်ဒုး ပသးလီကျိသးလီ ပသးလီတၢ်ဆူၣ်မဲာ်ကဲနါ ဒီးပသးလီတၢ်သံတၢ်ပှၢ် သံကွၢ်လီၤက့ၤအသးတဲယၤန့ၣ် အဃိန့ၣ်န့ၣ်ဒီး ပှၤကိးဂၤဒဲး ကနၣ်ဒီးဆိကမိၣ်ထံ ပဲာ်ထံနီၤဖးက့ၤနီၤ. အဝဲန့ၣ်ပၢပြးန့ၣ် ပမူပဒါမတၤလဲၣ် န့ၣ် ပမူပဒါပတၢ်န့ၣ် ပဘၣ်သံကွၢ်လီၤက့ၤသးကမျၢၢ်န့ၣ် ပမူပဒါမတၤလဲၣ်. ပမၤကီမူဒါထဲလဲၣ် ပတမၤထဲလဲၣ် ဒ်ပမ့ၢ်ကမျၢၢ်တဂၤအသိး ပကဘၣ်သံကွၢ်လီၤစ့ၢ်ကီးသး ဒီးဒ်ပမ့ၢ်သုးမုၢ်ဒိၣ်တဖုအသိး ပကဘၣ်သံကွၢ်လီၤသး, ပမၤတၢ်လၢပပှၤကလုာ်အဂီၢ်, ပဒီသဒၢသုးမီၤစိရိၤထဲလဲၣ် တဒီသဒၢထဲလဲၣ်န့ၣ် ယအဲၣ်ဒိးတဲလၢသံကွၢ်လီၤက့ၤသး, ဒီးလၢပၢပြးတကပၤစ့ၢ်ကီးန့ၣ် ဒ်သိးယတဲအသိးလီၤ သဝီသးပှၢ် ထီၣ်ကရူၢ်ခိၣ်, ကီၢ်ဆၣ်ခိၣ်, ကီၢ်ရ့ၣ်ခိၣ်, အဝဲန့ၣ်ပလီၢ်ခၢၣ်သးခိၣ်နၢ် လၢပၢပြးတကပၤန့ၣ် သံကွၢ်လီၤသး ပဒိၣ်အမူအဒါမတၤလဲၣ်, အတၢ်ပၢဆှၢရဲၣ်ကျဲၤန့ၣ် ဟီၣ်ခိၣ်ဖီလာ်နွံပျၢ်ဒီးဆူဖီလာ်န့ၣ် ပသ့ၣ်ညါဘၣ် ဖဲအကြၢးတဲဝဲဒၣ်လၢပဒိၣ်အမူအဒါ ပဒိၣ်အတၢ်ပၢ မ့မ့ၢ်တၢ်ဒ်န့ၣ်သၢပျၢၤဒီး ပဒိၣ်သ့ၣ်တဖၣ်န့ၣ် ကဘၣ်သမံသမိးလီၤအသး, ယပၢတၢ်အံၤန့ၣ် မ့ၢ်အတၢ်လီၢ်အသးဒီး ပပှၤကညီအတၢ်မိၣ်န့ၢ်သးလီ, ပှၤကညီအတၢ်သဘျ့ကျဲမ့ၢ်တတၢ်လီၢ်အသး ပကဘၣ်မၤဘၣ်က့ၤဒ်လဲၣ်န့ၣ် ယအဲၣ်ဒိးဒုးသ့ၣ်ညါ လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤစ့ၢ်ကီးန့ၣ်လီၤ. ဝံၤဘျီန့ၣ်န့ၣ် ယအဲၣ်ဒိးတဲစ့ၢ်ကီးလီၤ ဆၢကတီၢ်မုၢ်မဆါတနံၤညါအံၤ တၢ်လၢပလဲၤခီဖျိတ့ၢ်အီၤတၢ် 76 နံၣ်အတီၢ်ပူၤန့ၣ်န့ၣ် ပှၤကညီကလုာ်အံၤန့ၣ် သံတ့ၢ်လၢတၢ်ဒုးပျီပူၤန့ၣ် ဒီဒူၣ်ဒီထၢ သံကွံာ်လၢတၢ်ညၣ်ဂၢၢ်ခိၣ်ဆါလၢ ဒုၣ်ဒါသုးမီၤစိရိၤအတၢ်ဆီၣ်တံၢ်မၤနၢၤအတၢ်ကူၣ်အၢကူၣ်သီန့ၣ် ဒီဒူၣ်ဒီထၢ သံကွံာ်လၢ စံးဘှီအံၤမ့ၢ်ကျိၤဝဲၤကွာ် တၢ်လုၢ်အီၣ်နီၢ်ခိသးတမူ ဒုၣ်ဒါအတၢ်ဂီၤစုဂီၤခီၣ်န့ၣ် ဒီဒူၣ်ဒီထၢ သံတ့ၢ်လၢ တၢ်အိၣ်ဆူၣ်အိၣ်ချ့အကျိၤအကျဲ ဒုၣ်ဒါနုာ်လီၤ မၤသံမၤဝီန့ၣ် အိၣ်ဒီဒူၣ်ဒီထၢ သံတ့ၢ်လၢတၢ်ထီၣ်ဖိန့ၢ်မါ တၢ်အီၣ်ဟုၣ်မၤဂီၤ ဒုၣ်ဒါအတၢ်နုာ်လီၤ အိၣ်ဒီဒူၣ်ဒီထၢ မုၢ်မဆါတနံၤညါအံၤ, အဃိန့ၣ်န့ၣ် ပဝဲလၢပမ့ၢ်ပှၤကညီတကလုာ်န့ၣ် ကြၢးလၢပကဘၣ်သ့ၣ်ညါလီၤက့ၤပသး, ကြၢးလၢပကဘၣ်ကွၢ်လီၤက့ၤပသး, ကြၢးလၢပကဘၣ်အိၣ်ဒီးတၢ်အဲၣ်တၢ်ကွံ, ကြၢးလၢပကဘၣ်အိၣ်ဒီးတၢ်တီတၢ်လိၤ, မ့ၢ်စ့ၢ်ကီးမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ တၢ်လၢယပာ်ဖျါန့ၣ် နီၣ်ဂံၢ်တၢန့ၣ်န့ၣ် စးထီၣ်လၢ ပခိၣ်ပနၢ်လၢနီၢ်ခိဂ့ၤနီၢ်သးဂ့ၤ, တုၤလၢပဝဲကမျၢၢ်ထံဖိကီၢ်ဖိတဂၤဒၣ်လဲာ်, ပကဘၣ်သံကွၢ်လီၤက့ၤပသး ပမ့ၢ်ပှၤကညီန့ၣ်န့ၣ်, ဟးလီၤက့ၤပလုၢ်ပှ့ၤလၢပှၤကညီ ပပှၤကညီန့ၣ်န့ၣ် ပကဘၣ်အိၣ်ဝဲဒီးတၢ်အဲၣ်တၢ်ကွံ, နီၣ်ဂံၢ်တဘီတဘီန့ၣ်, နီၣ်ဂံၢ်သၢဘီတဘီန့ၣ် ပမ့ၢ်ပှၤကညီန့ၣ် ပကဘၣ်အိၣ်ဝဲဒီးတၢ်တီတၢ်လိၤ မ့ၢ်စ့ၢ်ကီးမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ, တၢ်လၢယတဲလီၤလီၤ. အါန့ၢ်အန့ၣ်သၢဖျၢၣ်န့ၣ် ဘၣ်သ့ၣ်သ့ၣ်ပှၤတနီၤအကျါန့ၣ် မ့ၢ်တအိၣ်ဒီးတၢ်ဆိကမိၣ် တၢ်ဆိကမး တၢ်ပဲာ်ထံနီၤဖးဘၣ်န့ၣ် တၢ်ကတိၤဝဲအံၤန့ၣ်န့ၣ် အဖီၣ်ဝဲတဘၣ်ဘၣ်, ဆိကမိၣ်ဝဲတဘၣ်ဘၣ်. ဒီးပညီအဃိဒ်ပသရၣ်သုးခိၣ်စဲနံတဲတ့ၢ်ဝဲအသိး, ဖျါအသးလၢယဟဲပာ်ဖှိၣ်မၤသကိးဒီး KTLA သုးခိၣ်ကျၢၢ်နၢၤဒါ, အဃိန့ၣ် ယအဲၣ်ဒိးဒုးသ့ၣ်ညါအါထီၣ်စ့ၢ်ကီး ပုၢ်ဝဲၢ်ခိၣ်နၢ်ဒိၣ်ဆံးပြံသွါမုၣ်ခွါကိးဒံကိးနီၢ်ဂၤဒဲးလၢပမ့ၢ်ပှၤကညီတကလုာ်လီၤ. ယအဲၣ်ဒိးတဲဆူယါန့ၣ် ပမ့ၢ်ပှၤကညီတကလုာ်န့ၣ် ပကဘၣ်အိၣ်ဒီးတၢ်ဆိကမိၣ်ဆိကမး တၢ်ပဲာ်ထံနီၤဖးလီၤတံၢ်လီၤဆဲး, သုးခိၣ်ကျၢၢ်နၢၤဒါန့ၣ် မ့ၢ်မတၤလဲၣ်. အမ့ၢ်ပှၤကညီလီၤနီၤ. ကီၢ်ခိၣ်ကွဲၤထူဝ့န့ၣ် အမ့ၢ်မတၤလဲၣ်. ပှၤကညီလီၤနီၤ. သုးခိၣ်ကျၢၢ်ကၠီၤနံၤန့ၣ် မ့ၢ်မတၤလဲၣ်. အမ့ၢ်ပှၤကညီလီၤ. ပကဘၣ်သ့ၣ်ညါအီၤလီၤတံၢ်လီၤဆဲး. အဃိန့ၣ် ယအဲၣ်ဒိးတဲ ဆိကမိၣ်မ့ၢ်ထံနီၤ, ဒၢးတဖျၢၣ်လၢပတ့ထီၣ်ဂီၤဒၢးတဖျၢၣ်အံၤန့ၣ် အဝဲန့ၣ်ကျၢၤဝဲလီၤထူလီၤယိာ်လီၤ. တပယူာ်ဃီန့ၣ်လီၤပှီၢ်ဝဲတသ့ဘၣ်. တပယူာ်ဃီန့ၣ် ပအိၣ်လၢအပူၤန့ၣ် တၢ်ကီတၢ်ခဲတအိၣ်ဘၣ်. တခါလၢပအိၣ်လၢအပူၤန့ၣ်န့ၣ် တၢ်တဃၣ်န့ၣ်ကဟဲနုာ်လီၤလီၤ. ပအိၣ်လၢအပူၤန့ၣ် တၢ်ဃံးတၢ်မူန့ၣ်ကဟဲနုာ်လီၤလီၤ. ပအိၣ်လၢအပူၤန့ၣ်န့ၣ် တၢ်ကဟဲနုာ်လီၤအါမျိုးအါကလုာ်လီၤ. ဘၣ်ဆၣ်ပအိၣ်လၢအပူၤန့ၣ်န့ၣ် အဝဲန့ၣ်န့ၣ် ပအိၣ်လၢအပူၤန့ၣ် ပကဘၣ်သ့ၣ်ညါအီၤလီၤတံၢ်လီၤဆဲး. သုးခိၣ်ကျၢၢ်နၢၤဒါန့ၣ် ဘၣ်ဟံးအမူဒါမတၤလဲၣ်. ကီၢ်ခိၣ်ကွဲၤထူဝ့န့ၣ် ကဘၣ်ဟံးအမူဒါမတၤလဲၣ်. အဝဲန့ၣ် ပသုးခိၣ်ကၠီၤနံၤန့ၣ် ကဘၣ်ဟံးအမူဒါမတၤလဲၣ်. ဒၢးတဖျၢၣ်အံၤအပူၤန့ၣ် ကဘၣ်ထူဝဲတဂၤဧါ, ကဘၣ်ခွဲပျီကပီၤလုၢ်တဂၤဧါ, ကဘၣ်ထူဝဲဒီးထံဖိနိဖိတဂၤဧါ. ပှၤသၢဂၤန့ၣ် ယအဲၣ်ဒိးလၢကဘၣ်သ့ၣ်ညါလီၤအသး ဒၢးတဖျၢၣ်ပှၤမူအဒါမတၤလဲၣ်, ကြၢးလၢကဘၣ်ရဲၣ်သဲကျဲၤကတီၤဝဲဒ်လဲၣ်. ပှၤလၢအထူဒၢးဂၤန့ၣ်န့ၣ် တလိၣ်နပာ်ကမၣ်အီၤဘၣ်, ဒၢးတဖျၢၣ်တၢ်ဃံတၢ်လၤလီၤ. ပှၤလၢအခွဲလီၤဒၢးအိၣ်တဂၤနာ်က့န့ၣ် တလိၣ်နပာ်ကမၣ်အီၤဘၣ်, ဒၢးတဖျၢၣ်တၢ်ဃံတၢ်လၤလီၤ. ပှၤလၢအခွဲအံၤကပီၤကလုာ်ဒီးအခွဲအံၤတၢ်ဃံးတၢ်မူတဂၤနာ်က့န့ၣ် မ့ၢ်ပှၤတဖျၢၣ်မၤတၢ်လၢဒၢးတဖျၢၣ်တၢ်ဃံးတၢ်လၤလီၤ. အဃိန့ၣ်န့ၣ် လၢမုၢ်ဂီၤဒီးကတီၢ်နၣ်ရံၣ်ဝဲန့ၣ် ယအဲၣ်ဒိးတဲဒ်ယမ့ၢ်ထံဖိကီၢ်ဖိ ယမ့ၢ်ကမျၢၢ်ဖိတဂၤအသိး, ယတၢ်လဲၤခီဖျိတအါဘၣ်, ယတၢ်လဲၤခီဖျိတစှၤဘၣ်. နီၢ်ခိအတၢ်အိၣ်မူတၢ်သိၣ်တၢ်သီအတၢ်ဘျၢလၢ ယမၤကမၣ်အီၤန့ၣ် ယတဲတဘျုးဘျီလံ. ဒီပုၢ်ဒီဝဲၢ်လၢအမ့ၢ်ယခိၣ်ယနၢ်ပှၤကညီတကလုာ်လၢထံဖိကီၢ်ဖိခဲလၢာ်ခဲဆ့လၢအမ့ၢ်နၢ်ဟူဝဲဒီးဆိကမိၣ်ဝံၤမ့ၢ်ထံမ့ၢ်ဆး, ယၤန့ၣ် သီကီၢ်ဒါထူ နီၢ်ခိအတၢ်ဘျၢလၢယလဲၤခီဖျိအီၤဒီးတၢ်ထုးထီၣ်တၢ်သိၣ်တၢ်သီအတၢ်ဘျၢလၢယမၤကမၣ်အီၤန့ၣ် ယတူၢ်အီၤလၢလၢပှဲၤပှဲၤလံ. ယဟံးယမါယသုးနံၣ်တပှဲၤန့ၣ် ထံးတအိၣ် 28 သီယမံလံ. ယက့ၤယခွဲးတလၢ ထံးတအိၣ်ပူၤ 28 သီန့ၣ် ယမံလံ. ယက့ၤအိၣ်လၢကမျၢၢ် ယမၤကမၣ် ထံကီၢ်တၢ်သိၣ်တၢ်သီအတၢ်ဘျၢန့ၣ် 28 သီထံးတအိၣ်, 14 သီထံးတအိၣ်, တၢ်နၣ်ရံၣ် 2 နၣ်ရံၣ်လၢဟီၣ်ခိၣ်အပူၤ ဒီးလၢအစးဆိတၢ်ချၢခံနံၣ်န့ၣ် ယတူၢ်အီၤလံ, ယလဲၤခီဖျိအီၤလံ. အဃိန့ၣ်န့ၣ် ယအဲၣ်ဒိးဒုးသ့ၣ်ညါကမျၢၢ်ကိးဂၤဒဲး, သရၣ်ဒိၣ်သမါထီကိးဂၤဒဲး, ခိၣ်နၢ်လၢသုးမုၢ်သံၣ်ဘိလၢအဖီၣ်တၢ်စုကဝဲၤကိးဂၤဒဲး, ပဒိၣ်ပပှၢ်လၢအမ့ၢ်တၢ်ပၢတၢ်ပြးအခိၣ်အနၢ် ပှၤကညီအကလုာ်လီၤနီၤ, ကိးဒံကိးနီၢ်ဂၤဒဲး, သံကွၢ်လီၤသုသးန့ၣ် တၢ်ဘျၢလၢသုထုးထီၣ်သုမၤကမၣ်အီၤန့ၣ် သုမူထွဲမၤထွဲအီၤကိးဂၤဒဲးကီလံဧါ. ကမျၢၢ်သ့ၣ်ကိးသုသးလီတၢ်မနုၤလဲၣ်, သုသးလီသုထံသုကီၢ် သုသးလီတၢ်သဘျ့. အဃိန့ၣ်န့ၣ် သုကန့ၢ်ဘၣ်တၢ်သဘျ့ဒီး သုနီၢ်ကစၢ်ကစံၣ်ညီၣ်ပၢလီၤသုသးန့ၣ် သုမၤဆံးအါလံလဲၣ်. သုမ့ၢ်မၤဘၣ်တ့ၢ်လံန့ၣ်န့ၣ် သ့ၣ်ညါလီၤက့ၤသုသး ဆၢကတီၢ်မုၢ်မဆါတနံၤညါအံၤန့ၣ် တၢ်လိၣ်ဒံးမနုၤလၢပကဘၣ်မၤလဲၣ်. တၢ်သဘျ့ဝဲကတုၤအိၣ်ပှၤဒီး ပကဘၣ်ပၢဆှၢစံၣ်ညီၣ် ပၢဆှၢလီၤပနီၢ်ကစၢ် ပဘူၣ်ပတီၢ်ဒၣ်ဝဲန့ၣ် ပကဘၣ်မၤဒ်လဲၣ်. ပမ့ၢ်အိၣ်ဒီးတၢ်မၤသ့မၤဝီလီၤပသး, ပမ့ၢ်အိၣ်ဒီးတၢ်ပာ်ဒံးပာ်ကမၣ်လိာ်သး, ပမ့ၢ်အိၣ်ဒီးတၢ်ကွၢ်ဆါမဲာ်လိာ်ပသးန့ၣ်န့ၣ် မ့ၢ်ပတုၤလၢဖီတၢၣ်ပတၢ်သဘျ့သ့ဧါ. လၢပတၢ်အိၣ်မူအပူၤန့ၣ် ဆိကမိၣ်လီၤန့ၣ် တၢ်ပျံၤတၢ်ဖုးန့ၣ်အိၣ်ဒီးယၤ, တၢ်ဆူးတၢ်ဆါအိၣ်ဒီးယၤ, တၢ်မဲာ်ဖျဲၣ်ဆၢနါဖျဲၣ်ဆၢအိၣ်ဒီးယၤ, တၢ်သူၣ်အုးသးခးအိၣ်ဒီးယၤ, အန့ၣ်န့ၣ်ပအိၣ်မူမုာ်ဧါ. ပအဲၣ်ဒိးအိၣ်မူလၢအကထိလၢအကလးဧါ. သံကွၢ်လီၤသုသးကိးဂၤဒဲး ပမ့ၢ်ပှၤကညီတကလုာ်အံၤန့ၣ် ပအိၣ်မူန့ၣ် တၢ်အီၣ်ကုးအီပှဲၤအိၣ်ဒီးပှၤ, တၢ်ဂံၢ်တၢ်ဘါအိၣ်ဒီးပှၤ, တၢ်အဲၣ်တၢ်ကွံအိၣ်ဒီးပှၤ, တၢ်သူၣ်ဖှံသးညီအိၣ်ဒီးပှၤ, တၢ်နံၤတၢ်အံၤအိၣ်ဒီးပှၤ, မ့ၢ်အမုာ်ဘၣ်ပှၤဧါ, အတမုာ်ဘၣ်ပှၤဧါန့ၣ်, ယအဲၣ်ဒိးဒုးသ့ၣ်ညါလၢမုၢ်ဂီၤဒီးကတီၢ်နၣ်ရံၣ်ဝဲ ပဝဲပှၤကညီဖိတကလုာ် ဆိကမိၣ်ယွၤထံထံဆးဆး ပသးလီဖဲလဲၣ်တခါလဲၣ်. ပလိၣ်လၢအဃံၣ်န့ၣ်န့ၣ် ပကဘၣ်လုၢ်ထံလၢအကဒုလီၤဧါ. ပလိၣ်လၢအဃံၣ်န့ၣ် ပမ့ၢ်လုၢ်လၢထံလၢအဆှံန့ၣ် မ့ၢ်ပလိၣ်ကကဖီလီၤဧါ. သ့ၣ်ညါလီၤက့ၤသး ပဝဲပှၤကညီဖိတကလုာ်အံၤန့ၣ် ပလိၣ်လၢအဃံၣ်ဒီးပလုၢ်ထံဆှံန့ၣ် ပလိၣ်မ့ၢ်ကဖီထီၣ်ဒီး တပယူာ်ဃီ ပကပာ်လုၢ်ပာ်ပှ့ၤလီၤပသးဒီး ပကပာ်လုၢ်ပာ်ပှ့ၤထံလၢအကဆှီ, ပကသူသကိးထံလၢအကဆှီ. တၢ်နံၤတၢ်အ့ဒီး တၢ်အီၣ်ကုးအီပှဲၤဒီး တၢ်အိၣ်ဆူၣ်အိၣ်ချ့ဒီး တၢ်သူၣ်ဒူသးဒူဒီး တၢ်မဲာ်မုာ်နါဆၢဒီး တၢ်အဲၣ်တၢ်ကွံလၢအိၣ်ဒီးပှၤန့ၣ် ဘၣ်ပှၤမုာ် ပအဲၣ်ဒိးအိၣ်မူလၢအနံၣ်လၢအကထိလၢအကလးလၢအကလီၢ်ဘၣ်ဆၣ်န့ၣ် ပတအိၣ်မူဘၣ်. အဃိန့ၣ်န့ၣ် ကြၢးပကဘၣ်သ့ၣ်ညါလီၤပသး ပကဘၣ်အိၣ်ဒီးတၢ်အဲၣ်တၢ်ကွံ, ပကဘၣ်အိၣ်ဒီးတၢ်သ့ၣ်ညါနၢ်ပၢၢ်, ပကဘၣ်အိၣ်ဒီးတၢ်တီတၢ်လိၤ. အဃိန့ၣ် ကမျၢၢ်ဖိသ့ၣ်တဖၣ်ဧၢ, မုၢ်မဆါတနံၤညါအံၤ သုမ့ၢ်မတၤလဲၣ်, တၢ် 76 နံၣ်ဝဲအံၤန့ၣ်န့ၣ် တၢ်တီခိၣ်ရိၣ်မဲလၢအလဲၤကျဲလၢကလဲၤဖီတၢၣ် ကလဲၤတၢ်သဘျ့အကျဲန့ၣ် အလိၣ်ထီၣ်ဝံသိၣ်တီဆၢသုတမၤယၤ, လိၣ်ထီၣ်သုမုၢ်သံၣ်ဘိသုတဟ့ၣ်လီၤယၤ, အလိၣ်ထီၣ်တၢ်ခိတၢ်သွဲသုတဟ့ၣ်လီၤယၤ, သုဟ့ၣ်လီၤလံဒီးသ့ၣ်ညါလီၤသုသး သုမ့ၢ်ပှၤကညီလံ, ပာ်ပနီၣ်လီၤသုသးဂၢၢ်ဂၢၢ်ကျၢၤကျၢၤတဲာ်တဲာ်ဖျုးဖျုး, သးဆံးသးဂီၤတဂ့ၤ, ခိၣ်နၢ်လၢအလဲၤဖီၣ်ထီၣ်တၢ်စုကဝဲၤကလဲၤခးသံ ဒုၣ်ဒါသုးမီၤစိရိၤ, ပၢပြးလၢအလဲၤ တၢ်ရဲၣ်တၢ်ကျဲၤတၢ်ပၢတၢ်ပြးကလဲၤရဲၣ်ကျဲၤကမၤဘၣ်က့ၤတၢ်, တၢ်အံၤလီၤဆီက့ဝဲတကြၢးဘၣ်, ကဘၣ်မၤဃူမၤဖိးက့ၤတၢ်, ကဘၣ်မၤဘၣ်က့ၤတၢ်, မ့ၢ်ဟံးမူဒါလီၤတံၢ်လီၤဆဲးဧါ. ပတဘၣ်အိၣ်ဒီးတၢ်ပာ်ဒံးပာ်ကမၣ်ဘၣ်. မ့ၢ်ကမၣ်ပၢပြးန့ၣ် ကမျၢၢ်ဟံးထီၣ်မူဒါသိၣ်, မ့ၢ်ကမၣ်သုးန့ၣ် ကမျၢၢ်ဟံးထီၣ်မူဒါသိၣ်, ကမျၢၢ်န့ၣ်အမ့ၢ်တၢ်ဒိၣ်ကတၢၢ်လီၤ. ယအဲၣ်ဒိးတဲမုၢ်မဆါတနံၤညါအံၤန့ၣ်, ဘၣ်မနုၤအဃိလဲၣ် ကမျၢၢ်န့ၣ်အမၤမူဒါအါကတၢၢ်လီၤ. ယအဲၣ်ဒိးတဲပျီပျီရှဲရှဲလီၤ. ယၤယမ့ၢ်ကမျၢၢ်တဂၤလီၤ. ကြၢးပှၤကိးဂၤဒဲးပဲာ်ထံနီၤဖး, ကြၢးပှၤကိးဂၤဒဲးသ့ၣ်ညါ, ယမ့ၢ်ကမျၢၢ်, တၢ် 60 ဘျဲၣ်ဝဲအံၤန့ၣ်န့ၣ်, ယတၢ်လဲၤခီဖျိတအါဘၣ်, ယတၢ်လဲၤခီဖျိတစှၤဘၣ်, ယတၢ်ကူၣ်ဘၣ်ကူၣ်သ့တအိၣ်ဘၣ်, ယသးဆး, ယအဲၣ်ပှၤကညီဖိလီၤ, ယသးလီတၢ်သဘျ့လီၤ. တၢ် 76 နံၣ်ဝဲအံၤန့ၣ်, ခီဖျိသးလၢ ပတတုၤလၢပထံပကီၢ်ပတၢ်သဘျ့, ပတၢ်မိၣ်န့ၢ်သးလီ ပနီၢ်ကစၢ်တစံၣ်ညီၣ်ပၢလီၤပသးဒံးဘၣ်အဃိန့ၣ်န့ၣ်, ခီဖျိလၢပအိၣ်ဒီးတၢ်ထံၣ်ကမၣ်လီၤပသး ဒီးပအိၣ်ဒီးတၢ်ပာ်ဒံးပာ်ကမၣ်လိာ်သး, ပအိၣ်ဒီးတၢ်အ့ၣ်လိာ်ဆိးက့ အါတလၢအဃိ, ပတန့ၢ်ဘၣ်ပတၢ်သဘျ့ဘၣ်. အဃိယအဲၣ်ဒိးတဲလၢမုၢ်ဂီၤဒီးကတီၢ်နၣ်ရံၣ်ဝဲန့ၣ် ပဝဲပှၤကညီဖိသ့ၣ်တဖၣ်န့ၣ်, ပုၢ်သံန့ၣ် တကဲန့ၢ်ဝဲၢ်အသးလီၤ. ဝဲၢ်သံန့ၣ် တကဲန့ၢ်ပုၢ်အသးလီၤ. ဝံသးစူၤ, အိၣ်က့ၤဒီးတၢ်ဆိကမိၣ်, အိၣ်က့ၤဒီးတၢ်ပဲာ်ထံနီၤဖး, အိၣ်က့ၤဒီးတၢ်သိၣ်တီသးလိၤ, နၢ်ပၢၢ်လီၤက့ၤသး, ပုၢ်မ့ၢ်လီၤဃံၤန့ၣ်ဝဲၢ်ဝံၤထီၣ်, ဝဲၢ်မ့ၢ်လီၤဃံၤန့ၣ်ပုၢ်ဝံၤထီၣ်, ပတဘၣ်ဆီၣ်ဘံၣ်ဆီၣ်ဘၢလီၤပသးဘၣ်, ပတဘၣ်ကူၣ်အၢကူၣ်သီလီၤပသးဘၣ်. တၢ်နံၣ် 50 ဘျဲၣ်န့ၣ် တၢ်ဆီၣ်ထွဲမၤစၢၤပှၤကညီဖိဘၣ်ကီဘၣ်ခဲလၢတၢ်အီၣ်တၢ်အီ, လၢလၢပှဲၤပှဲၤပဒိၣ်တုာ်ခိၣ်ပှဲၤလံ. ဆၢကတီၢ်မုၢ်မဆါတနံၤညါအံၤ တုၤဂီၤသးလၢပှၤပတုာ်ကွံာ်ဝဲတၢ်အီၣ်သ့ၣ်တဖၣ်လၢပှၤကညီဖိဘၣ်ကီဘၣ်ခဲအဂီၢ်န့ၣ် တၢ်အီၣ်တန့ၢ်လၢၤဘၣ်. အဝဲန့ၣ်ပကဘၣ်စံးဘျုးမတၤလဲၣ်. ပကဘၣ်စံးဘျုးကစၢ်ယွၤ. ကစၢ်ယွၤမၤတၢ်ဒိၣ်လၢပဂီၢ်, ပကဘၣ်အိၣ်ဒီးတၢ်သးခူတလ့ၢ်, ပကဘၣ်အိၣ်ဒီးတၢ်အဲၣ်တၢ်ကွံ. တၢ်နံၣ် 50 ဘျဲၣ်န့ၣ် ပဒိၣ်တုာ်ခိၣ်ပှဲၤလံဒီး ပတသးကညီၤက့ၤပှၤလၢအသးကညီၤပှၤန့ၣ်န့ၣ်, ပကသးကညီၤပှၤတပယူာ်ဃီန့ၣ်န့ၣ်, အလီၢ်ကအိၣ်ဧါ. လံာ်စီဆှံပူၤန့ၣ်ကွဲးဝဲလီၤ. လံာ်မးသဲအဆၢဒိၣ် 5 အဆၢဖိ 7 န့ၣ်, ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ပှၤသ့ၣ်တဖၣ်န့ၣ် ဘၣ်တၢ်သးကညီၤလီၤ. ဒီးပှၤသးကညီၤပှၤနံၣ် 50 ဘျဲၣ်လံဒီး, မ့ၢ်ပသးကညီၤဆၢဂ့ၤအိၣ်ဝဲလၢထဲလဲၣ်, ပသံကွၢ်လီၤဂီၢ်ပသးလံဧါ. အဃိန့ၣ် တၢ်ဝဲန့ၣ်မတၤမူဒါလဲၣ်, အဒိၣ်ကတၢၢ်န့ၣ် ယတဲလၢပၢပြးန့ၣ်, ကဘၣ်မၤဘၣ်တၢ် တၢ်အ့ၣ်လိာ်ဆိးက့န့ၣ် အဝဲအမူအဒါ, တၢ်ပၢဟီၣ်လာ်အတၢ်ထူးတၢ်တီၤန့ၣ် အဝဲအမူအဒါ. အဃိန့ၣ် ယအဲၣ်ဒိးတဲလၢမုၢ်ဂီၤဒီးကတီၢ်နၣ်ရံၣ်ဝဲန့ၣ်, တၢ်ကပီၤကိးဒံကိးနီၢ်ဂၤဒဲး, လၢတဂီၤညါအံၤဒီးဆူမဲာ်ညါန့ၣ်န့ၣ် ညါလီၤ, အအဲၣ်တၢ်ကွံ, အိၣ်က့ၤဒီးတၢ်တီတၢ်လိၤ, အဲၣ်နၤက့ၤထံသဘျ့လံ, ပနီၢ်ကစၢ်ကသ့ၣ်ညါပၢလီၤက့ၤပဘူၣ်ပတီၢ်ဒီးပနီၢ်ကစၢ်ဒၣ်ဝဲ ပသ့ၣ်ညါပၢက့ၤ လုၢ်ဒိၣ်လၢလဲၣ်န့ၣ် ကထံၣ်ဝဲပှၤကညီဖိ, တၢ် 76 နံၣ်လံ အိၣ်က့ၤဒီးတၢ်အဲၣ်တၢ်ကွံလံ, တၢ် 76 နံၣ်အိၣ်က့ၤဒီး တၢ်တီတၢ်လိၤလံ. ပသးကညီၤဘၣ်အလီၢ်တအိၣ်ဘၣ်, ပတမၤစၢၤဘၣ်အလီၢ်တအိၣ်ဘၣ်, ကအဲၣ်ဘၣ်ပှၤဒီးကမၤစၢၤပှၤ, ဟီၣ်လာ်အတၢ်ထူးတၢ်တီၤလၢပပၢအီၤ ဟီၣ်ခိၣ်လၢပပၢအီၤ ပနီၢ်ကစၢ်သ့ၣ်ညါပၢဝဲန့ၣ် ကစၢ်ယွၤကဟ့ၣ်ပဝဲပှၤကညီတၢ်ကူၣ်သ့တၢ်သးဆးကိးဒံကိးနီၢ်ဂၤဒဲး ကလုာ်ဒူၣ်လၢပကဘၣ်ပာ်ကမၤသကိး ထိၣ်သူလၢအလီၢ်, ဆီဝါလၢအလီၢ်, ယိၤလၢအလီၢ်, ကီၢ်လါလၢအလီၢ်, ယအဲၣ်ဒိးတဲယၤန့ၣ်, ပမၤသကိးသ့ထီဘိလီၤ. ပကအိၣ်ဒီးတၢ်အဲၣ်တၢ်ကွံတၢ်သးတဖျၢၣ်ဃီ, လၢဂီၤဒီးကတီၢ်နၣ်ရံၣ်ဝဲအံၤ, ယတၢ်တဲတအါဘၣ်, တစှၤဘၣ်, မ့ၢ်ဒၣ်တၢ်တဲပှဲၤအံၤ, ယစံးဘျုးဘၣ်ပှၤလၢအဒိကနၣ်တၢ်ဖိကိးဂၤဒဲး, မ့ၢ်ဘၣ်ဒီးတူၢ်လိာ်, ဟံးန့ၢ်, မ့ၢ်ကမၣ်ဒီး ပျၢ်ကွံာ်, ယတၢ်တဲဝဲအံၤ, တလိၣ်ကူၣ်အၢကူၣ်သီယၤဘၣ်, တလိၣ်ပာ်ယၤလၢသုဒုၣ်သုဒါ, တလိၣ်ဆိကမိၣ်, ယကဒုးအိၣ်ထီၣ်တၢ်ကီတၢ်ခဲ ယကညီဘၣ်, ယအၢၣ်လီၤယသးလၢ ပှၤကညီအမဲာ်ညါဒီးယွၤအမဲာ်ညါ, ယသးလီယထံယကီၢ် ယသးလီတၢ်သဘျ့ ယနီၢ်ကစၢ်စံၣ်ညီၣ်ပၢလီၤယသးဒၣ်ဝဲအဃိန့ၣ် ယတဲ, ဒီးယပာ်ဖျါ, ယတကူၣ်အၢကူၣ်သီယခိၣ်ယနၢ်နီတဂၤဘၣ်, ယတကူၣ်အၢကူၣ်သီထံဖိကီၢ်ဖိနီတဂၤဘၣ်, ယအဲၣ်ဘၣ်ယထံဖိကီၢ်ဖိ, ယအဲၣ်ဘၣ်ယသုးမုၢ်သံၣ်ဘိ, ယအဲၣ်ဘၣ်ယခိၣ်ယနၢ်, ယပှၤကညီအကလုာ်, လၢတၢ်မ့ၢ်တၢ်တီအဃိဒီး ယတဲဖျါဒီးယအဲၣ်ဘၣ် ယဝဲပှၤကညီအကလုာ် ကအိၣ်က့ၤဒီးထံကီၢ် ကအိၣ်က့ၤဒီးတၢ်သဘျ့အဃိ ယပာ်ဖျါတၢ်တစှၤဘၣ်မ့ၢ်တၢ်ဝဲန့ၣ်လီၤ. တၢ်ဘျုးဖးဒိၣ် ယွၤဆိၣ်ဂ့ၤပှၤကိးဂၤဒဲး. မ့ၢ်တၢ်ဘျုးဒိၣ်မးန့ၣ်လီၤ. အဝဲ ပဆိကမိၣ်သး ပသံကွၢ်ဒီး ပတဲဒီးန့ၢ်ပှၤဒ်ဘၣ်သ့ၣ်သ့ၣ် ပှၤကနၢ်ပၢၢ်ဝဲ, သူၣ်က့သးပှၢ်လီၤကျါဒ်နၢ်ပၢၢ်ဝဲကသ့လီၤ. မ့ၢ်ပှၤဖိဒံဖိသၣ်လၢ တကနၣ်ညီနုၢ်ဝဲဘၣ်သ့ၣ်သ့ၣ်လၢတနၢ်ပၢၢ်ဝဲ ဖီၣ်ဝဲဒၣ်တယာ်တဘၣ်တဝၢ်ဘၣ် တၢ်သံကွၢ်ဒီးတၢ်စံးဆၢန့ၣ်, မ့မ့ၢ်ဝဲပှၤဒ်ပဖီၣ်ဘၣ်အီၤလီၤတံၢ်လီၤဆဲးန့ၣ်လီၤ. အဝဲဒၣ် တၢ်ဆၢကတီၢ်ဒုးအိၣ်ဒံးတစဲးဖိဒံး, အဃိန့ၣ်ဒီး ပအဲၣ်ဒိးသံကွၢ်ဒ်သိးလၢပှၤကနၢ်ပၢၢ်ဝဲရှဲအဂီၢ် လၢရှဲလီၤတစဲးဟီန့ၣ်န့ၣ်, အမၤသးဒ်ဟဲရှဲလီၤတစဲး တၢ်သံကွၢ်ဖျၢၣ်ဟီဒီး, အဝဲဒၣ်လၢနဂီၢ်ဒီး နစံးဆၢမ့ၢ်သ့ဒီးသ့လီၤ, မ့ၢ်တသ့ဘၣ်ဒီး ဝံၤလီၤ တလိၣ်တၢ်နီတမံၤဘၣ်. ပှၤအါဂၤတဲဝဲဒၣ်ဒ်သိးယၤမး, ယၤဟီဒီး ပှၤဆိကမိၣ်ယၤလၢယကဲဒၣ် KTLA လံ, ဒီးခဲနီၤပှၤတဂၤ ကဲဒၣ်ပှၤတဂၤလၢအထီဒါဝဲဒၣ်ကီၢ်သူ KNU, အနီၢ်ကီၢ်ယၤဒီး ယတပာ်လီၤသးလၢယထီဒါ KNU နီတစဲးဘၣ်, ဒီးတၢ်ဆိကမိၣ်ဒ်န့ၣ်န့ၣ် တအိၣ်လၢယခိၣ်နူာ်နီတစဲးဘၣ်, ယအိၣ်ဒၣ်လၢတၢ်ဆိကမိၣ်အိၣ်ဒၣ်လၢ ခိၣ်နၢ်တဂၤဂ့ၤတဂၤလၢအမ့ၢ်ဂဲၤဆၢထၢၣ်ထံသဘျ့ကီၢ်သဘျ့ ပဘၣ်ဆီၣ်ထွဲဒီးပဘၣ်ဟ့ၣ်ဂံၢ်ဘါန့ၣ်လီၤ. မ့ၢ်တလဲၤဆူထံသဘျ့ကီၢ်သဘျ့သ့ၣ်တဖၣ်န့ၣ်ဒီး အဝဲအိၣ်ဒၣ်လၢပဘၣ်ဟ့ၣ်ဂံၢ်ဘါအီၤ လဲၤလၢထံသဘျ့ကီၢ်သဘျ့, ဒီးအဝဲဒၣ်မ့ၢ်တလဲၤဘၣ်ဒီးမၤဘၣ်ဝဲလဲၣ် ဝဲပကဲကမျၢၢ်လီၤ. နာ်က့တၢ်သံကွၢ်လၢယအဲၣ်ဒိးသံကွၢ်န့ၣ် လၢခံဖျၢၣ်ဒ်သိးကမျၢၢ်ကနၢ်ပၢၢ်ရှဲအဂီၢ်န့ၣ်န့ၣ် လၢနၤတဂၤအဂီၢ်လီၤ. အဒိန့ၣ်ဒီး နတူၢ်ဘၣ်ဒ်လဲၣ်. ပှၤမ့ၢ်တဲဝဲဒၣ် ပှၤမ့ၢ်တဲလၢ စီၤကီၢ်ဒါထူန့ၣ်န့ၣ် အမ့ၢ်ပှၤလၢအမၤသကိးဒီး KTLA လီၤန့ၣ် လၢနၤတဂၤန့ၣ် နတူၢ်ဘၣ်ဒ်လဲၣ်, နတူၢ်ဘၣ် နသူၣ်မံသးမုာ်ဧါ, မ့တမ့ၢ် နသူၣ်တဂ့ၤသးတဝါဘၣ်, မ့တမ့ၢ်မ့ၢ် နတူၢ်ဘၣ်တၢ်တံာ်တာ်တခါခါဝဲဒၣ် န့ၣ် အဝဲဒၣ်တၢ်သံကွၢ်တဖျၢၣ် နစံးဆၢကသ့ဧါ, ပှၤကိးနၤလၢနၤန့ၣ် နကဲ KTLA နမၤသကိးဒီး KTLA လီၤန့ၣ် လၢနသးပူၤန့ၣ် နတၢ်တူၢ်ဘၣ်အိၣ်ဒ်လဲၣ်, နတူၢ်ဘၣ်မုာ်ဧါ တမုာ်ဘၣ်ဧါ နသးပှံၢ်ထီၣ်တၢ်ဧါ, မ့တမ့ၢ်ဟီန့ၣ် လၢနဂီၢ်န့ၣ် အတဘၣ်နီတမံၤဘၣ်ဧါ, အဝဲန့ၣ် တၢ်သံကွၢ်တဖျၢၣ် နစံးဆၢကသ့ဧါ. မ့ၢ် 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 အဝဲ ယဲယစံးဆၢစ့လီၤ ဘၣ်ဃးလၢတၢ်သံကွၢ်တဖျၢၣ်အံၤန့ၣ် ပှၤမ့ၢ်တဲယၤလၢစီၤကီၢ်ဒါထူ နမၤသကိးတၢ်ဒီး KTLA အဝဲန့ၣ် ယတတူၢ်ဘၣ်တၢ်နီတမံၤဘၣ်. ဘၣ်ယသးမုာ်လီၤ, ဘၣ်ယသးကဆှီလီၤ. ပှၤမ့ၢ်တဲစီၤကီၢ်ဒါထူ နမၤသကိးတၢ်ဒီး KNU ယတတူၢ်ဘၣ်တၢ်နီတမံၤဘၣ်, ယသးမုာ်ယသးကဆှီလီၤ. ပှၤမ့ၢ်တဲစီၤကီၢ်ဒါထူ နမၤသကိးတၢ်ဒီး KNLA ယတတူၢ်တၢ်နီတမံၤဘၣ်, ယသးမုာ်လီၤ, ယသးကဆှီလီၤ. ဘၣ်မနုၤအဃိလၢယတဲဒ်န့ၣ်လဲၣ်န့ၣ် ဒ်သိးယတဲတ့ၢ်မ့ၢ်ကလီၤ တၢ်ပၢတၢ်ပြးဒီးပှၤကညီ, သုးမုၢ်သံၣ်ဘိဒီးပှၤကညီ, ပှၤသူလ့ၤသုးဒီးပှၤကညီ, အဃိန့ၣ် ယသးမုာ် ယတအိၣ်ဒီးတၢ်ဒူၣ်တၢ်ဆၢဘၣ်. ယသ့ၣ်ညါတခါလၢပှၤကညီဒ်သိးသိးအဃိန့ၣ် ပှၤမ့ၢ်တဲယမၤသကိးတၢ်ဒီး KTLA နာ်က့န့ၣ် ယတူၢ်ဘၣ်သ့တၢ်ဘၣ်မနုၤအဃိပှၤကညီ, ယမၤသကိးတၢ်ဒီး KNU ဒီးယတူၢ်ဘၣ်သ့ ယမ့ၢ်ပှၤကညီ, ယမၤသကိးတၢ်ဒီး KNLA ဒီး ယတူၢ်ဘၣ်သ့, အဝဲန့ၣ် ပှၤကညီ, နာ်က့လၢ ယမၤဘၣ်တၢ်ဒီး KTLA ဒီး ပှၤမ့ၢ်သးဟ့ယၤ ဒီး ပှၤမ့ၢ်တဲလၢ KTLA အတၢ်လဲၤကျဲန့ၣ်န့ၣ် တမ့ၢ်ကျဲလၢအကဆှီဘၣ်, တမ့ၢ်ကျဲလၢအဘၣ်ဘၣ်န့ၣ် ယအဲၣ်ဒိးတဲဒံးမး ဒီပုၢ်ဒီဝဲၢ်လၢပမ့ၢ်ပှၤကညီဖိန့ၣ် ဝံသးစူၤ အိၣ်ဒီးတၢ်စိာ်မဲာ်စိာ်နါ အိၣ်ဒီးတၢ်ဆိကမိၣ် တၢ်ပဲာ်ထံနီၤဖးလီၤတံၢ်လီၤဆဲး ယအဲၣ်ဒိးတဲတခါလၢထံဖိကီၢ်ဖိဂ့ၤ ခိၣ်နၢ်ဂ့ၤန့ၣ် ကွၢ်တၢ်တကိးမ့ၢ်လဲၤတၢ်ကိး ကွၢ်တၢ် ဆီတၢ်တကဲး ဒီနၢ်မ့ၢ်လဲၤတၢ်တကဲး ယက့ၤသံကွၢ်သးအံၤ တဲတ့ၢ်မ့ၢ်ကွၢ်အသိးန့ၣ် တခါလၢအဝဲန့ၣ် ယအဲၣ်ဒိးတဲန့ၣ် ညီတကလုာ်န့ၣ် ယအဲၣ်ဒိးတဲတၢ်လၢအဆိဒီး တၢ်လၢ ယသ့ၣ်ညါဖဲန့ၣ် ဘၣ်အူကၠံန့ၣ် ပှၤကညီအသးလီအထံအကီၢ် ပှၤကလုာ်ကအိၣ်ဒီးတၢ်သဘျ့နီၢ်ကစၢ်ကသ့ၣ်ညါပၢလီၤသးဂဲၤလိာ်ဝဲ ပယီၤကူၣ်သီ ပယီၤတၢၤလီၤကွံာ်အီၤလၢပီၣ်လဲၣ်အပူၤ စီၤဘိၣ်မၠါ သးလီအထံအကီၢ် သးလီတၢ်သဘျ့ ပယီၤကူၣ် သံအီၤ ပဝဲန့ၣ်မ့ၢ်ပှၤလၢအမံၤဒိၣ်သးတုၤ အဃိန့ၣ်ယတဲန့ၣ် ကြၢးပှၤဘၣ်သ့ၣ်ညါလီၤအသးလီၤ. အဃိခဲအံၤန့ၣ်န့ၣ် တၢ်ဆၢထၢၣ်န့ၣ်န့ၣ် ကမျၢၢ်အါဒံအါဂၤ သုးမုၢ်သံၣ်ဘိအါဒံအါဂၤ ခိၣ်နၢ်အါဒံအါဂၤန့ၣ် အဒါန့ၣ်န့ၣ် အကဲဝဲဒၣ် KTLA သုးခိၣ်ကျၢၢ် အဃိန့ၣ်ပှၤတဂၤန့ၣ်န့ၣ် ယနာ်န့ၢ်အီၤလၢကျဲမုၢ် ယကျဲမုၢ်ပူၤတဂၤဒီး ယသံကွၢ်လီၤယသးလီၤ. ယဖိန့ၣ်အိၣ်သၢဂၤ, ယသးလီလၢယဖိန့ၣ်ကဘၣ်ဖျိထီၣ်လၢလီၢ်အကၠိနီၢ်ဆါ, နီၢ်က့န့ၣ်ယဆှၢအီၤတန့ၢ်ဘၣ်. ယတၢ်အိၣ်လၢအတီၤတဆံလီၤ, ကဆဲးထီၣ်ဆူမဲာ်ညါမး ယဆှၢအီၤတန့ၢ်ဘၣ်, တကီၢ်ခဲဘၣ်ယၤလီၤ. ဆၢကတီၢ်ခဲအံၤယဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢယမါအခီၣ်ထံးဆါ, ဆှၢယဖိတန့ၢ်လၢၤဘၣ်, ယကမၤထီၣ်နီၢ်ဆါ. အဃိန့ၣ်သုးခိၣ်ကျၢၢ်နၢၤဒါန့ၣ်န့ၣ် ပကီၢ်သူလ့ၤပူၤခဲအံၤန့ၣ် ပခိၣ်ပနၢ်အကျါန့ၣ် ပတဲလၢအတီၤထီကတၢၢ်စံၣ်လီၤဘှဲလၢကီၢ်ချၢ အမီကဘီ ဝဲမ့ၢ်အမီကဘီယူၤသ့ဂီၤ, ပဖုယီၤန့ၣ်မ့ၢ်အမီကဘီယူၤသ့ဂီၤ, ဒီးပအဲၣ်အီၤဒီးပပာ်လုၢ်ပာ်ပှ့ၤထဲန့ၣ်ဒီး, ဒီးပဖုနၢၤဒါဒီးမီကဘီယူၤသ့ဟးဟးဒီး ပသးတအဲၣ်အီၤဒီး ပသးလဲၤထံၣ်လၢ ပသးပာ်ဒံးပာ်ကမၣ်အီၤ ပူၤဒီး ပသးကူၣ်သံကူၣ်ဝီန့ၣ် တမ့ၢ်ဖဲ တမ့ၢ်ဝဲကညီဧါန့ၣ် ယအဲၣ်ဒိးတဲပှၤကညီဖိသ့ၣ်တဖၣ်သံကွၢ်လီၤက့ၤသုသး, ဘၣ်မနုၤအဃိပဆှၢပသံးပဖိလၢကၠိဒီး ပသးတသူအီၤလဲၣ်. တၢ်မ့ၢ်တၢ်ပှၤကညီတၢ်ဆိကမိၣ် တၢ်သးမ့ၢ်အိၣ်ဘၣ်ဖဲလၢ ပှၤလၢအကူၣ်ဘၣ်ကူၣ်သ့မီကဘီယူၤသ့, ပှၤလၢအကူၣ်ဘၣ်ကူၣ်သ့ဖျိးသိန့ၣ် ပတအဲၣ်ဒိးသူအီၤဘၣ် ပအဲၣ်ဒိးတၢၢ်အီၤလၢတၢ်တဃၣ်အချၢန့ၣ် ဆူမဲာ်ညါန့ၣ် ပှၤကညီဖိတလိၣ်သုဆှၢသုဖိလၢကၠိဘၣ် ယအဲၣ်ဒိးတဲန့ၣ်, ဆိကမိၣ်တၢ်ဝဲန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် သုအီၣ်မ့ၤဒီးသုသ့သုစု သုအံးဆါဒီးသုကွံာ်သုခံဒီး သုနၢ်ပၢၢ်လီၤသုသးဒီး သုသးလီတၢ်သဘျ့ဒီး ပခိၣ်ပနၢ်လၢအလုၢ်ဒိၣ်ပှ့ၤဒိၣ်ဆၢထၢၣ်ဒီး ပတထံၣ်အတၢ်မၤအတၢ်လဲၤကျဲဘၣ်န့ၣ် ပကဃူလိာ်န့ၢ်ထဲပတၢ်ဂံၢ်စၢ်ဒီး ပကဃူလိာ်ထဲပတၢ်ကမၣ်, နာ်သက့ယအဲၣ်ဒိးတဲန့ၣ် တမ့ၢ်တၢ်တဲလၢအအါဝဲစှၤဝဲဘၣ်, တမ့ၢ်တၢ်တဲလၢအလီၤတိၢ်လီၤဆီဘၣ်. အဃိန့ၣ် ပသးလီပဖိဖျိကၠိန့ၣ် ပကဘၣ်သူၣ်အီၤလီၤ. ကမျၢၢ်ကိးဂၤဒဲးလၢအဆှၢအဖိကၠိသ့ၣ်တဖၣ်န့ၣ် သ့ၣ်ညါလီၤက့ၤသုသး, ဖးလီၤက့ၤသုလုၢ်သုပှ့ၤန့ၣ်, သုဖိလၢသုဆှၢဖျိထီၣ်တီ 10 ဖျိထီၣ်ခီလံာ်န့ၣ် မ့ၢ်သုသးမၢအကဲပယီၤကၢၢ်ပှၤ, ယအဲၣ်ဒိးတဲယၤန့ၣ်. အဃိန့ၣ်န့ၣ် ဆၢကတီၢ်ယတဲယၤန့ၣ်လီၤ. ပှၤကိးယၤလၢ KTLA ဒီး ယသးခု, ပှၤကိးယၤ KNU ဒီးယသးခု, ပှၤကိးယၤ KNLA ဒီးယသးခု, ဘၣ်မနုၤအဃိလဲၣ်, ယသ့ၣ်ညါလၢ ပှၤသၢဂၤအံၤမ့ၢ်ပှၤတဂၤဃီလီၤ. ပှၤသၢဖုအံၤမ့ၢ်ပှၤတဖုဃီလီၤ. ပမ့ၢ်ပှၤကညီဒ်သိးသိးလီၤ. လၢယဂီၢ်န့ၣ် တၢ်တူၢ်ဘၣ်လီၤဆီတအိၣ်နီတခါဘၣ်. ယသူၣ်မံဒီးယသးမုာ်လီၤ. တၢ်ဘျုး. မ့ၢ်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 , အဝဲဒၣ်တၢ်ဘျုးဒိၣ်မးန့ၣ်လီၤ. ဆိကမိၣ်ပတၢ်ဆၢကတီၢ်ဒ်ဘၣ်ထီၣ်လီၤ. ဒီးပအဲၣ်ဒိး လၢကမျၢၢ်လၢဒိကနၣ်တၢ်ဖိသ့ၣ်တဖၣ် မ့မ့ၢ်လၢ ပဝဲဒၣ်သ့ၣ်တဖၣ်လၢပကဲဝဲဒၣ်ပှၤသုးက့ယဲၢ်ဖိ, ဒီး ပဂဲၤဆၢထၢၣ်ကယဲၢ်သုးတဖုဂ့ၤတဖုဂ့ၤဒီး ပတခွဲးတၢ်ဒူၣ်တၢ်ဆၢဘၣ် ပှၤတဂၤဂ့ၤတဂၤဂ့ၤ, ဘၣ်မနုၤလဲၣ် ပမ့ၢ်ပှၤကညီဒ်သိးသိးလီၤ. ဒီးပတပာ်တၢ်ဒူၣ်အဆၢနီတမံၤဘၣ်. နာ်က့ဒီး ပအဲၣ်ဒိးလၢကမျၢၢ်န့ၣ်ဒီး ပအဲၣ်ဒိးလၢကမျၢၢ်န့ၣ်ဒီး အသးအိၣ်ဆီၣ်ထွဲခိၣ်နၢ်မတၤလဲၣ်န့ၣ် အကဘၣ်သဘျ့, သုးဖဲလဲၣ်တဖု ပဒိၣ်ဖဲလဲၣ်တဂၤန့ၣ် အကဘၣ်ဟ့ၣ်ဝဲဒၣ် ကမျၢၢ်န့ၣ်တၢ်သဘျ့. တၢ်တခါန့ၣ်ဟီန့ၣ် အရ့ဒိၣ်ဝဲပကညီန့ၣ်ဒီး ပလဲၤပ့ၢ်ကွံာ်တၢ် ပတဲပသးပၢဆှၢပပှၤကလုာ်နာ်က့ တုၤလၢပဟးပ့ၢ်ကွံာ် ပကးတံာ်ကွံာ် ပကမျၢၢ်တၢ်ခွဲးတၢ်ယာ်, ကမျၢၢ်တၢ်ခွဲးတၢ်ယာ် အိၣ်မနုၤလဲၣ်မးန့ၣ် ကမျၢၢ်မးကစၢ်တသ့ၣ်ညါလီၤသးဘၣ်. အိၣ်ဝဲဒၣ် အဃိန့ၣ်ဒီး ပအဲၣ်ဒိးတဲလၢ ခဲပတဲသကိးဒ်သိးကမျၢၢ်န့ၣ်လီၤ. ပတဲသကိးကမျၢၢ် ဒီး ပကဲ KTLA ခ့မတၤ ခ့တဖုဂ့ၤတဖုန့ၣ်ဒီး လၢပဂီၢ်န့ၣ်ဒီး တမ့ၢ်တၢ်ရ့ဒိၣ်ဘၣ်. KTLA ပအိၣ်လၢ KTLA, KTLA မ့ၢ်မၤကမၣ်တၢ်န့ၣ်ဒီး ပဘၣ်ထီဒါလီၤ. အိၣ်လၢ KNU, KNU မၤကမၣ် ပဘၣ်ထီဒါလီၤ တၢ်တဘၣ်ဘၣ်န့ၣ် ပအိၣ်ဖဲလဲၣ်ဂ့ၤတပၤဂ့ၤ ဝဲဝဲန့ၣ်ပပာ်လီၤပသးယါန့ၣ်လီၤ. ပတပာ်လီၤသးတၢ်ဝဲအံၤဘၣ်လီၤ ပှၤဂၤကမၣ်န့ၣ် ပတပာ်လီၤသးယါန့ၣ်ဘၣ်. အဝဲန့ၣ်မ့ၢ်ဒၣ်ကမျၢၢ်ဒ်သိးယၤလီၤ. ဒီးယနာ်ဒ်သိးကမျၢၢ်ဒ်သိးနၤန့ၣ်ဒီး ပတၢ်ပာ်သးကမ့ၢ်ဒၣ်တမံၤဃီန့ၣ်လီၤ. အဃိန့ၣ်ဒီး ပနာ်သပှၢ်ကတၢၢ်လၢခိၣ်နၢ်မိၢ်ပၢ်သရၣ်သမါ ကနၢ်ပၢၢ်စၢၤ ပဝဲကညီဖိတဖၣ်အတၢ်အိၣ်သး ဝဲဒၣ်တဂၤဒီးတဂၤန့ၣ်မ့ၢ် ဘၣ်ဆၣ်လၢခိၣ်နၢ် ဒ်သိးဝဲတၢ်ကတိၤလၢပနၢ်ပၢၢ်အီၤ ပဆှၢပဖိလၢဖျိထီၣ်ကၠိဖျိထီၣ်ကီၢ်ဒီး ပတအဲၣ်ဒိးသူအီၤဘၣ်န့ၣ်ဒုး မ့ၢ်မိၢ်ပၢ်ဒ်လဲၣ်တကလုာ်ဒုးပသ့ၣ်ညါလီၤ. ပထုးထီၣ်ကျိၣ်ပထုးထီၣ်စ့ ပဆှၢလၢကၠိဆှၢလၢကီၢ်လၢာ်ကျိၣ်လၢာ်စ့ ပဖိတဂၤဟဲက့ၤတုၤဒီး ပတမၢအမၤနီတမံၤဒုး အဃိဒီးအလိၣ်လၢမိၢ်ပၢ် အလိၣ်လၢဖိဧါဒုး အဝဲန့ၣ် ပဆိကမိၣ်သုသ့ၣ်ညါလီၤသုကနၣ်န့ၣ်လီၤ. အဃိန့ၣ်န့ၣ် ပသးအိၣ်စံးဘျုးဘၣ်က့ၤ ခိၣ်နၢ်မိၢ်ပၢ်သရၣ်သမါကိးနီၢ်ဂၤဒဲး ဒီးအဒိၣ်အါပစံးဘျုးဘၣ်က့ၤအီၤ ပကၠီကီၢ်ဒါထူဒၣ်ဝဲ လၢဟ့ၣ်ပှၤတၢ်ဆၢကတီၢ် ပာ်ဖျါထီၣ်တၢ်သူၣ်ဒူသးဒူ တၢ်ဒ်သ့ၣ်တဖၣ်ဒ်ပှၤ ပှၤ 80 မျးကယၤ 90 မျးကယၤန့ၣ် တဲဝဲတဘူးဘၣ် တဲဝဲတသ့ဘၣ် တဲဝဲတဘၣ်ဘၣ်. နာ်က့ဒီး ကမျၢၢ်ဒ်သိးဝဲပှၤကျါဟီန့ၣ်ဒုးဒီး ပပာ်လီၤသးလၢ တမ့ၢ်လၢပထီဒါဝဲဒၣ်ထံကီၢ်ပဒိၣ်ပပှၢ်တၢ်နီတမံၤဘၣ်. ဒီးကီၢ်သူလ့ၤနာ်က့ တမ့ၢ်လၢအိၣ်ဒီးပဒိၣ်ပပှၢ်လီၤတံၢ်လီၤဆဲးဒံးဘၣ်. အိၣ်လၢတၢ်ဂဲၤလိာ်အဆၢကတီၢ်ဒီး ဒ်ပမ့ၢ်ကမျၢၢ်အသိးန့ၣ်ဒီး ပတအိၣ်ဒံးလၢတၢ်လၢတၢ်ပှဲၤဘၣ်အဃိန့ၣ်ဒီး ပပာ်လီၤသးလၢပတၢ်ခွဲးတၢ်ယာ်အိၣ်လၢပဘၣ်ပာ်ဖျါထီၣ်ပတၢ်ဘၣ်သးန့ၣ်သဘျ့ လၢပှၤဂုၤပှၤဂၤကနၢ်ဟူဝဲတၢ်ကရၢကရိတဖုဒီးတဖုကနၢ်ဟူဘၣ်ဝဲ ခိၣ်နၢ်တဂၤဒီးတဂၤကနၢ်ဟူဘၣ်န့ၣ် မ့ၢ်ဒၣ်ကမျၢၢ်ဒ်သိး နၢ်ပှၤပတၢ်ပာ်သူၣ်ပာ်သးန့ၣ်လီၤ. ဆၢဂ့ၤဆၢဝါက့ၤကမျၢၢ်လၢပှၤကွၢ်တၢ်ကိးနီၢ်ဂၤဒဲး မ်သုကဘၣ်မုာ်န့ၣ်တက့ၢ်. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်တၢ်ကွံန့ၣ်မ့ၢ် ဖိၣ်ဃဲကီၢ်ချၢ ဒီးပကၠီကီၢ်ဒါထူ ပတၢ်ဆၢဂ့ၤသုလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤ ပကီၢ်သူလ့ၤဒီးဆိၣ်ဂ့ၤက့ၤ ပကီၢ်အမဲရကၤန့ၣ်တက့ၢ်. တၢ်ဘျုး မ့ၢ်တၢ်ဘျုး. ခိၣ်တစဲးဖိ ခိၣ်တစဲးဖိ ခိၣ်တစဲးဖိ.